မၤန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤပာ်မူဒံးပှၤ ဒီးဟ့ၣ်ခွဲးဟ့ၣ်ယာ်ဒံးပှၤ ဒီးတဂီၤညါအံၤစ့ၢ်ကီးန့ၣ် ပဖုးသံနီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလၢအပူၤကွံာ်န့ၣ် ယဟ့ၣ်ဂံၢ်ဟ့ၣ်ဘါတဘျီလၢလံာ်ထါစံးထီၣ်ပတြၢၤ 119 အဆၢဖိ 57 ယွၤမ့ၢ်ယဂီၢ်လီၤ. အဝဲန့ၣ် လံာ်စီဆှံဝဲန့ၣ် ယဟ့ၣ်ဂံၢ်ဟ့ၣ်ဘါ ဒီးပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ပပာ်ဒ်အမ့ၢ် ကစၢ်ယွၤန့ၣ်မ့ၢ်ယဂီၢ်, ကစၢ်ယွၤမ့ၢ်နဂီၢ်, ကစၢ်ယွၤမ့ၢ်ပဝဲကိးဒံနီၢ်ဂၤဒဲးပဂီၢ်, ဒီးကစၢ်ယွၤန့ၣ်မ့ၢ်ပတၢ်, ပပာ်အီၤဒ်န့ၣ် ဒီးပဟ့ၣ်ဂံၢ်ဟ့ၣ်ဘါတ့ၢ်လံ. ဒီးတဂီၤညါအံၤအီၤန့ၣ် သးအိၣ်ဖးဖျါဝဲဒၣ်လံာ်စီဆှံတတီၤ လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဖျါဝဲဒၣ်လၢလံာ် 1 ပ့းတရူး အဆၢဒိၣ် 1 အဆၢဖိ 18, 19 ဖဲန့ၣ်လီၤ. လံာ် 1 ပ့းတရူး အဆၢဒိၣ် 1 အဆၢဖိ 18 တုၤလၢ 19, အဂ့ၢ်ဒ်အံၤ, သုသ့ၣ်ညါလၢတၢ်တပှ့ၤက့ၤသုလၢတၢ်အုၣ်သံကျၢ်သံ ဒ်စ့ဒီးထူအသိး, လၢသုလုၢ်သုလၢ်လၢမိၢ်စိၤပၢ်စိၤအပူၤဘၣ်. မ့မ့ၢ်တၢ်ပှ့ၤက့ၤသုလၢခရံာ်အသွံၣ် လၢအလုၢ်ဒိၣ်ပှ့ၤဒိၣ်, ဒ်လၢသိဖိအတၢ်သံၣ်သူမီၤကျၢ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. လံာ်စီဆှံတဆၢအံၤ ဖဲလၢပဖးထီၣ်အီၤအဆၢကတီၢ်တဘျီဃီန့ၣ် ယနာ်လၢပဝဲယွၤအပှၤဂီၢ်မုၢ်လၢပနၢ်ဟူတၢ်ကိးဂၤဒဲး, ပကသ့ၣ်ညါလီၤက့ၤ ပတၢ်မ့ၢ်တၢ်, ပကသ့ၣ်ညါလီၤက့ၤစ့ၢ်ကီး ပလုၢ်ပပှ့ၤမ့ၢ်တၢ်လၢအဒိၣ်ဝဲ, ပမ့မ့ၢ်လၢညါ ပမ့မ့ၢ်တၢ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ကစၢ်ယွၤအတၢ်အဲၣ်ပှၤ, အတၢ်ပှ့ၤက့ၤပှၤ, အတၢ်ကဟုကယာ်ပှၤအံၤန့ၣ် ကဲထီၣ်က့ၤ ပတၢ်မ့ၢ်တၢ်လီၤတံၢ်လီၤဆဲးတခါလၢ ပသ့ၣ်ညါလီၤက့ၤ ပလုၢ်ပပှ့ၤမ့ၢ်တၢ်အကါဒိၣ်, ဒီးပလုၢ်ပပှ့ၤအံၤန့ၣ် ပှၤဂၤဟ့ၣ်ပှၤတန့ၢ်တသ့ဘၣ်ဒၣ်လဲာ်န့ၣ် ပနၢ်ပၢၢ်အီၤဖျိဖျိဖျါဖျါ, ဒီးမ့ၢ်စ့ၢ်ကီးတၢ်တခါ လၢပမၤလီၤတံၢ်က့ၤပတၢ်မ့ၢ်တၢ်စ့ၢ်ကီးန့ၣ်လီၤ. အဘူးကတၢၢ် ပဝဲတဂၤဘၣ်တဂၤ ပနီၢ်ခိလၢကစၢ်ယွၤတ့လီၤန့ၢ်ပှၤ လံာ် 1 မိၤၡ့နာ်က့န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤအသိး, အဃိသတးန့ၣ်ဒီး ပလုၢ်ပပှ့ၤအံၤန့ၣ် မ့ၢ်တၢ်လၢအကါဒိၣ်, ဒီးမ့ၢ်စ့ၢ်ကီးတၢ်လၢဒိၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်အါဒၣ်တက့ၢ်န့ၣ် ပတပာ်သူၣ်ပာ်သး လၢပနီၢ်ခိနီၢ်ကစၢ်အံၤ, ဒီးပနီၢ်ခိတကးဘၣ်နီၢ်သးအံၤန့ၣ် မ့ၢ်တၢ်လၢအအိၣ်ဝဲဒီးတၢ်လုၢ်တၢ်ပှ့ၤန့ၣ် အါဒၣ်တက့ၢ် ပသးပ့ၤနီၣ်ပသး, ဒီးပမူဒ်ပတၢ်မ့ၢ်တၢ်အသိး, ဒီးပမၤဟးဂီၤကွံာ်ပလုၢ်ပပှ့ၤဒၣ်လဲာ်န့ၣ် အိၣ်ဝဲဒၣ်လၢပတၢ်အိၣ်မူပူၤထီဘိစ့ၢ်ကီးန့ၣ် အဝဲမ့ၢ်တၢ်လၢ ပဒုးသ့ၣ်နီၣ်လိာ်သကိးပသးစ့ၢ်ကီးန့ၣ်လီၤ. အဘူးကတၢၢ် ပမ့ၢ်ကွၢ် ပနီၢ်ခိက့ၢ်ဂီၤ တၢ်ဖိတခါ မ့ၢ်ဂံၢ်စၢ်ဘါစၢ် ခီဖျိလၢတၢ်ဆူးတၢ်ဆါဒၣ်လဲာ်န့ၣ် ဖဲလၢပဘၣ်ကူစါပသးန့ၣ် အဝဲအံၤ တၢ်လၢာ်ဘူၣ်လၢာ်စ့ၤအိၣ်ဝဲဒၣ်အါမးန့ၣ်လီၤ. တယံာ်ဒံးဘၣ် ပပၢ်သရၣ်တဂၤ အဝဲဟဲကူစါအသး ခီဖျိလၢအနၢ်ဃၢ အနၢ်တဃူဘၣ်. အဝဲနမ့ၢ်ကတိၤတၢ်န့ၣ် နဘၣ်ကတိၤတၢ်ဖးဒိၣ်ဖးဒိၣ်, ဒီးအဝဲဟဲကူစါအသးဒီးတဲဝဲဒၣ်, သးမ့ၢ်သ့ၣ်ညါ သးတဟဲကူစါလၢသးနၢ်လၢၤဘၣ်. တၢ်လၢာ်ဘူၣ်လၢာ်စ့ၤအိၣ်အါထဲအံၤညါ, ဒီးဖဲန့ၣ်ယသံကွၢ်အီၤ, ဘၣ်မနုၤဃိလဲၣ် နတဲဒ်သိးအံၤန့ၣ်, တဲဝဲဒၣ်သးနၢ်တခီအံၤန့ၣ် သးထီန့ၣ် အလီၤဝဲဒၣ် 12 ကလီၢ်, သးနၢ်လၢသးကနၢ်ဟူတၢ် သးဘၣ်ထီဝဲဒၣ် စဲးဖိဝဲအံၤန့ၣ် 12 ကလီၢ်, နာ်က့န့ၣ် 12 ကလီၢ်အဝဲအံၤန့ၣ် ပမ့ၢ်တဲန့ၣ် အမါခၣ်တအိၣ်ဘၣ်ဘၣ်နီၤ, တၢ်လီၤတံၢ်လီၤဆဲးတအိၣ်ဘၣ်, ဘၣ်သ့ၣ်သ့ၣ်ကဃူ ဘၣ်သ့ၣ်သ့ၣ်တဃူဘၣ်. နာ်သက့န့ၣ် သးမ့ၢ်ဟံးလၢ 18 ကလီၢ်န့ၣ်ဒ်န့ၣ် အဝဲအမါခၣ်ဖိအိၣ်တစဲး, ပှဲၤနံၣ်ပှဲၤနံၣ်အတီၢ်ပူၤဒ်န့ၣ် နကနၢ်ဟူတၢ်လီၤဘၣ် ဒ်န့ၣ်မ့ၢ်, ဒီးဖဲန့ၣ် အဝဲတဲယၤဒီး တၢ်ဆိကမိၣ်န့ၣ်နုာ်လီၤလၢ ယခိၣ်နူာ်ပူၤတခါ ပနၢ်ခံခီ လၢကစၢ်ယွၤတ့လီၤန့ၢ်ပှၤ, ပမဲာ်ချံခံဖျၢၣ်လၢကစၢ်ယွၤတ့လီၤန့ၢ်ပှၤ, မ့ၢ်ဂံၢ်စၢ်ဘါစၢ်တခါဖိဒၣ်လဲာ်န့ၣ် အဝဲ ပဘၣ်က့ၤကူစါယါဘျါပသးန့ၣ် ပဘၣ်ဟ့ၣ်က့ၤတၢ်အလုၢ်အပှ့ၤဝဲန့ၣ်န့ၣ် လၢပဂီၢ်လၢအခဲအံၤတၢ်အိၣ်သးန့ၣ် ပမ့ၢ်ဆိကမိၣ်န့ၣ်သ့လီၤ. တၢ်အပှ့ၤဒိၣ်ဒိၣ်မး, ကသံၣ်ကသီဒၣ်လဲာ်န့ၣ် အပှ့ၤထီၣ်ဝဲဒၣ်ဒိၣ်မး, တၢ်ပီးတၢ်လီ တၢ်ခဲလၢာ်ဘၣ်နီၤ, တၢ်ခဲလၢာ်ဒၣ်လဲာ်န့ၣ် မ့ၢ်တၢ်လၢအပှ့ၤအကလံၤအါဝဲဒၣ်. အဃိသတးန့ၣ် တၢ်ဖိတမံၤလၢ ပမ့ၢ်ဂံၢ်စၢ်ဘါစၢ်ဒၣ်လဲာ်န့ၣ် အဝဲအံၤန့ၣ် ပဆိကမိၣ်က့ၤအီၤသ့, ဒီးမ့ၢ်တၢ်တခါလၢအအါဝဲဒၣ်လဲာ်န့ၣ် ပထံၣ်အီၤ. ဘၣ်ဆၣ်ဖဲအံၤန့ၣ် လံာ်စီဆှံအတၢ်မ့ၢ်တၢ်တီပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ် အဝဲပှ့ၤက့ၤပှၤ, ပှ့ၤက့ၤပှၤလၢ ပတၢ်ဒဲးဘး လၢတၢ်သွံၣ်လၢအဘၣ်လီၤဝဲဒၣ်. ဒီးဖဲအံၤန့ၣ် အဲၣ်ဒိးပာ်ဖျါဝဲဒၣ် တၢ်မ့ၢ်တၢ်တီဖိလၢအမ့ၢ် တၢ်တဲပူဖိတယုၢ် လၢဘၣ်တၢ်တဲအီၤလၢ Sunday School, လၢ Church School မ့ၢ်ဂ့ၤ Sunday School မ့ၢ်ဂ့ၤ, တၢ်တဲမုာ်နၢ်ဖိ လၢသရၣ်မုၣ်တဂၤတဲပျးဝဲဒၣ် ဖိလံၤသ့ၣ်တဖၣ်န့ၣ်လီၤ. တဲဝဲဒၣ် တၢ်စံးဝဲဒၣ်ဒ်အံၤလီၤ. ပှၤဒီဖိပၢ်အိၣ်ခံဂၤ, ဒီးအပၢ်န့ၣ်မ့ၢ် ပှၤလၢအဘီတၢ်သ့တဂၤ, ဒ်အမ့ၢ် လက်မှုပညာ ဘၣ်နီၤ, လၢတၢ်စုသ့, ဒ်အမ့ၢ်တၢ်ပီးတၢ်လီလၢဟံၣ်လၢဃီ, ဒ်အမ့ၢ် လီၢ်ဆ့ၣ်နီၤလၢပဆ့ၣ်နီၤမ့ၢ်ဂ့ၤ, တၢ်တခါဂ့ၤတခါလၢဟံၣ်ပူၤဃီပူၤန့ၣ် အဝဲဘီဝဲခဲလၢာ်. ဒီးဘၣ်တနံၤန့ၣ် အဝဲကိးဝဲဒၣ်အဖိခွါ, ဒီးသိၣ်လိန့ၢ်ဝဲလၢ ကသးစဲလၢတၢ်ဘီဝဲဒၣ် တၢ်ပီးတၢ်လီလၢဟံၣ်လၢဃီမ့ၢ်ဂ့ၤ, တၢ်လၢအဝဲအဲၣ်ဒိးသူဝဲမ့ၢ်ဂ့ၤ, ကဘီဝဲကဘၣ်အဂီၢ် အဝဲသိၣ်လိန့ၢ်ဝဲ. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်န့ၣ် အဖိခွါန့ၣ်ဘီတၢ်သ့လီၤ. ဒီးအအိၣ်တဘျီ အဝဲဃ့အခွဲး လၢအပၢ်အအိၣ်လၢ သးကအဲၣ်ဒိးဘီဝဲဒၣ်ကဘီဖိတဘ့ၣ် ဒ်လၢအဝဲကဂဲၤလိာ်ကွဲဝဲ. ဒီးဖဲန့ၣ်န့ၣ် အပၢ်န့ၣ် အတၢ်မၤပျးအီၤ လၢနဘၣ်ဘီဒ်အံၤဒ်အံၤ, နကဘၣ်ဟံးန့ၢ်သ့ၣ်ဒ့ဖိ သ့ၣ်ဘၣ်န့ၣ်ဒ်အံၤ, အကပၤန့ၣ်ဒ်အံၤ, ဖဲန့ၣ်အဝဲမၤဝဲဝံၤဒီး အကဘီဖိတဘ့ၣ်န့ၣ် အဝဲသ့အဲၣ်ဝဲလီၤ, သ့ပာ်ကဲဝဲလီၤ. ခီဖျိလၢအဝဲဘီဝဲလၢအစု, ဘီဝဲလၢအစုအဃိန့ၣ် အဝဲအဲၣ်ဘၣ်ဝဲဒိၣ်မး, ဒီးမ့ၢ်ဟးတၢ်လီၢ်တပှ့ၤတပှ့ၤန့ၣ် အဝဲက့ၤသ့ဃာ်ဝဲ ကဘီဖိလၢအဝဲလိာ်ကွဲဝဲမ့ၢ်ဝံၤန့ၣ် သ့ဃာ်ဝဲ, ဒီးဘၣ်တဘျီန့ၣ် အဝဲလဲၤလိာ်ကွဲလၢထံကျိကၢၢ်နံၤ အလဲၤလိာ်ကွဲဒီး အဝဲလိာ်ကွဲလၢအကဘီဖိဝဲန့ၣ်, ဒီးလၢတၢ်တပာ်သူၣ်ပာ်သးအပူၤန့ၣ် အဝဲလိာ်ကွဲအဆၢကတီၢ်ဒီး ကွၢ်ဝဲဒၣ်လၢကၢၢ်ခိၣ် လၢအတံၤသကိးသ့ၣ်တဖၣ်ဂဲၤလိာ်ကွဲ, ဘျီဃီလၢတၢ်တပာ်သူၣ်ပာ်သးအပူၤန့ၣ် အကဘီတဘ့ၣ်န့ၣ် လီၤထွံလီၤ. လီၤထွံဘျီဃီ အဝဲမၤက့ၤဝဲတသ့လၢၤဘၣ်, ကွၢ်ဝဲထံၣ်စိဝဲကစီဒီ, နာ်သက့ဒီး ကလူၤဖီၣ်က့ၤဝဲအဂီၢ်ကီန့ၣ် မ့ၢ်တၢ်ကီတၢ်ခဲ ဒ်ဖိသၣ်အတၢ်မ့ၢ်တၢ်အသိး, ဒီးအဝဲဟဲက့ၤတုၤဒီးအသးတမုာ်ဘၣ်. အဝဲတဲဘၣ်က့ၤအပၢ် လၢသးကဘီဖိလီၤထွံန့ၢ်သးလံ, ဟါမၢ်န့ၢ်သးလံ. ဒီးအပၢ်အီၤတဲအီၤ, တၢ်ဆၢကတီၢ်မ့ၢ်အိၣ်ခဲကၢၢ်ဒီး နက့ၤဘီကဒါက့ၤအသီတဘျီ. နာ်က့န့ၣ် အဝဲအသးတမံဘၣ်. အထံၣ်မှံလီၤအကဘီဖိလၢအဂဲၤလိာ်ကွဲဝဲ, ဒီးအအိၣ်တဘျီန့ၣ် အဝဲလဲၤပိာ်ဝဲဒၣ်အပၢ်အခံ လၢပှၤဆါတၢ် လၢတၢ်ဆါတၢ်ပှ့ၤအကျါ, ဒီးဖဲန့ၣ်န့ၣ် အဝဲထံၣ်ဝဲဒၣ်ကဘီ, ပှၤဆါဝဲဒၣ်ကဘီ, ဒီးအဝဲကွၢ်ဝဲဒၣ် ကဘီတဘ့ၣ်အံၤန့ၣ် သးတၢ်လီၤ. တၢ်သ့ၣ်ညါဝဲန့ၣ် ကဘီဝဲတ့ဝဲလၢအစုအဃိန့ၣ် သ့ၣ်ညါဝဲမး. ဒီးဖဲန့ၣ်န့ၣ် အဝဲတဲဘၣ်ကျါကစၢ်န့ၣ် တဲဝဲဒၣ်, ကဘီတဘ့ၣ်အံၤသးတၢ်လီၤ, က့ၤဟ့ၣ်သး. ဒီးကျါကစၢ်တဲဝဲဒၣ်, တမ့ၢ်နတၢ်ဘၣ်. ဖိသၣ်အိၣ်တဂၤ အဝဲဟဲဆါသးလၢစ့ထဲအံၤထဲအံၤ, ဒီးသးဘၣ်ပှ့ၤ. ဒီးအဝဲဆိကမိၣ်ဝဲဘၣ်တဘျီဃီလီၤ. ကမ့ၢ်လီၤလၢသးကဘီအံၤလီၤထွံ, ဒီးပှၤတဂၤဂၤဟံးန့ၢ်, ဒီးဟဲဆါက့ၤသးကဘီဖိလၢသးဘီအံၤလီၤ. ဖဲန့ၣ်န့ၣ် အဝဲတဲဝဲဒၣ်ဆၣ်ကစၢ်န့ၣ် သးကပှ့ၤက့ၤကဘီတဘ့ၣ်အံၤ, တဲဘၣ်သးအလုၢ်အပှ့ၤ. ဒီးပမ့ၢ်တဲန့ၣ် ကျါကစၢ်န့ၣ် အတၢ်တဲဘၣ်အီၤအလုၢ်အပှ့ၤဒီး အဝဲက့ၤပှ့ၤက့ၤကဘီဝဲန့ၣ်, ဒီးအဝဲက့ၤတုၤလၢဟံၣ်တဘျီဃီန့ၣ် ကဘီတဘ့ၣ်န့ၣ် ဘၣ်အၢဒီဘ့ၣ်လီၤ. ဘၣ်အၢဖဲန့ၣ် တနီၤနီၤန့ၣ် ပကတဲလဲၣ် လီၤပှီၢ် အလီၢ်ခံဖိဒၣ်လဲာ်န့ၣ် လီၤပှီၢ်ကွံာ်အိၣ်, ဟးဂီၤကွံာ်ဝဲဒၣ်အိၣ်, နာ်သက့အဝဲဟဲက့ၤတုၤတဘျီဃီန့ၣ် တၢ်လၢအဝဲဘၣ်မၤဂ့ၤထီၣ်က့ၤဝဲန့ၣ် မၤဂ့ၤထီၣ်က့ၤဝဲ, ဘီက့ၤဝဲ, ပမ့ၢ်တဲလၢပတၢ်ကတိၤစိၤ မၤက့ၤဝဲယံာ်ဘီၣ်ကၠၢကၠၢနးနး, ဘီဖှူက့ၤဝဲကသံၣ်ကသီ ကၠၢကၠၢနးနး, ဘျီအကဘီတဘ့ၣ်န့ၣ် ဂ့ၤက့ၤဒ်သိးလီၤလၢလၢညါ အဝဲဘီဝဲဒၣ်အသိးစ့ၢ်ကီးန့ၣ်လီၤ. ဒီးတၢ်တဲဖိန့ၣ် သရၣ်မုၣ်တဂၤန့ၣ် အဝဲပာ်ပတုာ်က့ၤဝဲဒၣ် အတၢ်တဲဖဲန့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဝဲနၤယၤစ့ၢ်ကီးန့ၣ် ကစၢ်ယွၤတ့ပှၤ လၢပအိၣ်လၢပမိၢ်အဒၢလီၢ်ပူၤဒၣ်လဲာ်န့ၣ် ကစၢ်ယွၤန့ၣ်တ့ပှၤ, သ့ၣ်ညါပှၤ, ယဖိတဂၤအံၤအတၢ်မ့ၢ်တၢ်ဒ်လဲၣ်, ယဖိအံၤအက့ၢ်အဂီၤဒ်လဲၣ်. ဒီးကစၢ်ယွၤန့ၣ်တ့တၢ်လီၤဆီဒိၣ်မး, ပအိၣ်ဒီးပမဲာ်ချံခံဖျၢၣ်, ပထးခိၣ်တပူၤ, ပနၢ်ခံခီ, ပနါဒ့တဘိ, ပမဲာ်သၣ်အံၤတဘ့ၣ်, ပတၢ်မ့ၢ်တၢ်န့ၣ်ဒ်တသီၣ်လီၤ. ဘၣ်ဆၣ်ပတလီၤဂာ်ဘၣ်. မ့ၢ်တၢ်လၢအလီၤကမၢကမၣ်ဒိၣ်မး, ပအိၣ်ဒီးပနီၢ်ခိက့ၢ်ဂီၤ ပစုခံခီ ပခီၣ်ခံခီ, ပနီၢ်ခိက့ၢ်ဂီၤလၢကစၢ်ယွၤတ့လီၤ တလီၤဂာ်စ့ၢ်ကီးဘၣ်. နာ်က့အီၤန့ၣ်ဒ်တသီၣ်လီၤ. ပှၤကညီန့ၣ် အတၢ်မ့ၢ်တၢ်န့ၣ်ဒ်အံၤလီၤ. အိၣ်ဒီးအမဲာ်ချံအနၢ်အနါဒ့အစုအခီၣ်, ပှၤကိးဂၤဒဲးန့ၣ်ဒ်န့ၣ်လီၤ. ဘၣ်ဆၣ်က့ၢ်ဂီၤဒၢန့ၣ် တဒ်သိးဘၣ်. အဝဲမ့ၢ်တၢ်လၢအလီၤကမၢကမၣ်ဒိၣ်မး. ဒီးပမ့ၢ်ပနီၢ်ကစၢ်ပခိၣ်သူအဘိလၢအအိၣ်လၢပဖီခိၣ်အံၤ ပဂုၢ်တဘၣ်ဘၣ်. ပသ့ၣ်ညါလၢအဝါလၢအသူလီၤ. ယဲယခိၣ်န့ၣ် အခဲအံၤဝါဖးဒိၣ်လံ, လၢအဖီလာ်န့ၣ် နမ့ၢ်အီၣ်လီၤန့ၣ် ဝါကဖီ နာ်က့န့ၣ် ပထံၣ်ဒၣ်အသူလၢအဝါလီၤ. ဘၣ်ဆၣ်ကစၢ်ယွၤန့ၣ် လံာ်စီဆှံပာ်ဖျါဝဲဒၣ် ပခိၣ်သူအဘိ အဝဲသ့ၣ်ညါဝဲ, အဝဲမ့ၢ်တၢ်လၢအလီၤကမၢကမၣ်ဒိၣ်မး. နာ်သက့န့ၣ်ဒီး ပမ့ၢ်က့ၤကွၢ်က့ၤဒ်ဖဲမ့ၢ်ကတၢ်တ့ပူၤအသိးလီၤ. တဘျီတဘျီန့ၣ် ပလီၤထွံလီၤယွၤ ဒ်ပတၢ်မ့ၢ်တၢ်ဝဲအသိး ဒ်ပသးအသိး ပမူ ပတသ့ၣ်ညါက့ၤပလုၢ်ပပှ့ၤဘၣ်. ဘၣ်ဆၣ်ကစၢ်ယွၤအတၢ်အဲၣ်ပှၤဒီးကစၢ်ယွၤအတၢ်ပှ့ၤက့ၤပှၤန့ၣ် မ့ၢ်တၢ်လၢအလီၤကမၢကမၣ် မတၤတဂၤမးကမၤက့ၤပှၤ ကဒုးကဲထီၣ်က့ၤပှၤတၢ်အသီန့ၣ် အဝဲအံၤန့ၣ် ပှၤတဂၤမးမၤတမုာ်ဘၣ်. ဘၣ်ဆၣ်ကစၢ်ယွၤလၢအတ့လီၤပှၤအံၤန့ၣ် သ့ၣ်ညါပှၤ. အဃိသတးန့ၣ် ပဘၣ်သ့ၣ်ညါလီၤက့ၤပတၢ်မ့ၢ်တၢ်လၢ ယမ့ၢ်ကစၢ်အတၢ် လၢညါတခီန့ၣ် ယွၤမ့ၢ်ယတၢ်. အခဲအံၤန့ၣ် ပဘၣ်သ့ၣ်ညါလီၤက့ၤပတၢ်မ့ၢ်တၢ်လၢ ယၤ, ယနီၢ်ခိ, ယသူၣ်ယသး, ယတၢ်မ့ၢ်တၢ်ခဲလၢာ်အံၤန့ၣ် ယမ့ၢ်ကစၢ်ယွၤအတၢ်. ယအဲၣ်ဒိးတဲလၢအခဲအံၤ brand သုံးစကား လၢပသူဘၣ်, ပမ့ၢ်ကစၢ်ယွၤအ brand လၢမတၤမးတဂၤ ဟဲထိၣ်သတြီၤအသးဒီးပှၤတသ့ဘၣ်. ပမ့ၢ်ကစၢ်ယွၤအဖိ, ပသ့ၣ်ညါဘၣ်ကစၢ်ယွၤလၢအမူ, ပမ့ၢ်ပှၤခရံာ်ဖိ, ပဒိၣ်ထီၣ်ဘၣ်လၢပှၤလၢအသ့ၣ်ညါခရံာ်, အဝဲအံၤန့ၣ်မ့ၢ်ပ brand လၢ မတၤမးတဂၤ ဟဲထိၣ်သတြီၤအလုၢ်အပှ့ၤဒီးပှၤတသ့ဘၣ်. အဃိသတးန့ၣ်ဒီး ပကသ့ၣ်ညါလီၤက့ၤပတၢ်မ့ၢ်တၢ်စ့ၢ်ကီးန့ၣ်တက့ၢ်. ဒီးတနံၤန့ၣ် ယအိၣ်လၢဟံၣ်ဒီးယဖိမုၣ်န့ၣ် အဝဲအခဲအံၤတၢ်အဆၢကတီၢ်, တၢ်အဆၢကတီၢ်ဒီး အဝဲဟဲက့ၤဘျီဃီန့ၣ် တဲယၤ မိၢ်သးအဲၣ်ဒိးတဲနၤတၢ်တခါ, ဒီးယတဲအီၤ တဲန့ၣ်ဒိးတဲတၢ်မနုၤလဲၣ် တဲအသးအဲၣ်ဒိးဂဲၤထံလၢဟံၣ်မဲာ်ညါဒီး နကဟ့ၣ်သးတၢ်ခွဲးတၢ်ယာ်, ဒီးယတဲအီၤ တသ့ဘၣ်, နၤန့ၣ်နမ့ၢ်သရၣ်သမါအဖိ, ဘျီအဝဲအသးတမံၤန့ၣ် တဲအ့ၣ်, တခံသၢဒီးသရၣ်သမါအဖိဒီး သးတအဲၣ်ဒိးကဲလၢသရၣ်သမါအဖိလၢၤဘၣ်ဒီး, အဒ်သိးမ့ၢ်ဟဲဘါယွၤစိၤ လၢဟံၣ်ကတည်းက ပသီလီၤနံၤအီၤမ့ၢ်နီၤ, ဖိမုၣ်နမ့ၢ်လဲၤဘါတၢ်န့ၣ် ဂဲၤတဂ့ၤနီၤ, နမ့ၢ်သရၣ်သမါအဖိန့ၣ်, အါဒၣ်တက့ၢ်န့ၣ် တၢ်ကတိၤဝဲန့ၣ်န့ၣ် အပၢ်မ့ၢ်တသူဒၣ်က့ၤန့ၣ် ယၤယနီၢ်ကစၢ်ဒၣ်ယဲ ယသူဘၣ်လၢအဝဲအဖီခိၣ်ဘၣ်နီၤ. ဖဲန့ၣ်အဝဲတဲဒၣ်, အ့ၣ်မၤကဒီးသရၣ်သမါအဖိ, သးတကဲလၢသရၣ်သမါအဖိဘၣ်ဒီး, ဒီးယတဲနတကဲမးတသ့န့ၣ်လီၤ, နဟဲအိၣ်ဖျဲၣ်ထီၣ်ဘၣ်လၢယၤဝဲနီၤ, ယၤဒီးနပၢ် ဒီးဒူၣ်ဖိထၢဖိအံၤအပူၤ, နတၢ်မ့ၢ်တၢ်န့ၣ်တသ့ဘၣ်. တဲအသ့ဒီး သးကမၤတၢ်ဒီး, ဒီးယတဲနသးမၤဒ်လဲၣ်, သးသးပျီ အိမ်ထောင်စုစာရင်း, ဒီးယတဲနခိၣ်နူာ်န့ၣ် တုၤလီၤထဲန့ၣ် နတအဲၣ်ဒိးကဲသရၣ်သမါအဖိအဃိန့ၣ် နသးပျီ အိမ်ထောင်စုစာရင်း န့ၣ် မ့ၢ်ဒီး သးသးပျီဒီး, ဒီးယတဲအီၤဖိမုၣ်, တမ့ၢ်ဒ်န့ၣ်ဘၣ်. ဖဲန့ၣ်န့ၣ် ယခိၣ်နူာ်တခါလၢအဟဲနုာ်လီၤန့ၣ်, ခီဖျိလၢယသူတၢ်ကတိၤလၢသရၣ်သမါအဖိဝဲန့ၣ်တဘျီဃီန့ၣ် ဖျါဒ်သိးအဝဲအညါပူၤန့ၣ် trauma နုာ်လီၤဘၣ်. မ့မ့ၢ်သရၣ်သမါအဖိန့ၣ် ကဘၣ်မူဒ်အံၤလီၤ, ကဘၣ်လဲၤတၢ်ဒ်အံၤလီၤဘၣ်နီၤ. ဒီးဖဲန့ၣ် အဝဲက့ၤသံကွၢ်ယၤ, နၤအီၤမ့ၢ်သရၣ်သမါအဖိဧါ, ယတဲယၤန့ၣ် တမ့ၢ်သရၣ်သမါအဖိဧါ, ယၤန့ၣ်လဲၣ်သမါအဖိလီၤ. ယမိၢ်ယပၢ်န့ၣ် တမ့ၢ်ပှၤမၤတၢ်သးခုကစီၣ်ဘၣ်, မ့ၢ်ဒၣ်ပှၤထူးအီၣ်စံး, တဲအမ့ၢ်စံးပျီက့ၤန့ၢ်သးလၢလဲၣ်သမါအဖိလၢ အိမ်ထောင်စုစာရင်း န့ၣ်နီၤ. ဒီးဖဲန့ၣ်ဒီး ပနံၤသကိးနာ်သက့န့ၣ်ဒီး လၢမုၢ်နၤအဆၢကတီၢ်တၢ်ဆိကမိၣ်လၢအနုာ်လီၤလၢယတၢ်မ့ၢ်တၢ်အပူၤန့ၣ် ခီဖျိလၢယသိၣ်အီၤဒ်န့ၣ်အဃိန့ၣ်, ဖျါဒ်သိးလၢအဝဲဘၣ်ဒိၣ်ထီၣ်ဝဲဒၣ် တၢ်အဘၢၣ်ကဝီၤန့ၣ် အံၣ်က့ၤလၢအဝဲအဂီၢ်ဘၣ်နီၤ. ဒီးဖဲန့ၣ်န့ၣ် လၢခံ မုၢ်ဆ့ၣ်လီၤတနံၤဒီး ယကတိၤက့ၤတၢ်လၢအီၤဒီး ယဘၣ်မၤရှဲက့ၤယသး, ဒီးယတဲအီၤ, တမ့ၢ်လၢဒ်အံၤဒ်နုၤအဃိဒီး ယတဲနၤလၢတၢ်ကတိၤဒ်န့ၣ်မ့ၢ်ဘၣ်. ထဲတမံၤန့ၣ် နဘၣ်သ့ၣ်ညါလီၤနသးလၢ နမ့ၢ်ကစၢ်ယွၤအဖိ, နမ့ၢ်ပှၤခရံာ်ဖိ, အဃိသတးန့ၣ်ဒီး တၢ်ဆၢကတီၢ်အံၤန့ၣ် တမ့ၢ်လုၢ်လၢ်တခါလၢ နဘၣ်ပိာ်ထွဲဒီးနဘၣ်မၤထွဲဘၣ်. နာ်သက့န့ၣ်ဒီး ဖိသၣ်ဒုဒီးတမ့ၢ်တၢ်လၢအနၢ်ပၢၢ်ဝဲခဲလၢာ်ဘၣ်. ဘၣ်ဆၣ်သ့ၣ်ညါဝဲတခါန့ၣ် တၢ်အံၤန့ၣ်တမ့ၢ်တၢ်လၢအဘၣ်ဃးဒီးသးဘၣ်န့ၣ် သ့ၣ်ညါဝဲကစီဒီ, ဘၣ်ဆၣ်မ့ၢ်ထံၣ်ပှၤလူထံပှၤဂဲၤထံန့ၣ် လၢအကျိာ်န့ၣ်မုာ်ဘၣ်အီၤဒိၣ်မး သးခုဒိၣ်မး, ဒီးယကွၢ်အီၤအီၤနာ်က့ဒီးတၢ်ဖိသၣ်နီၤ, ဘၣ်ဆၣ်ဖိသၣ်နာ်က့ဒီး ဒ်အတၢ်မ့ၢ်တၢ်အသိးဒု တၢ်လၢပဘၣ်သိၣ်အီၤ တၢ်လၢပဘၣ်တဲအီၤဒုဒီး ပဘၣ်တဲဘၣ်နီၤ. အဃိသတးဒီးတဘျီဘျီနာ်က့န့ၣ် ယအဲၣ်ဒိးတဲလၢပဝဲနာ်က့န့ၣ် ပသးပ့ၤနီၣ်ပတၢ်မ့ၢ်တၢ် ယမ့ၢ်ကစၢ်ယွၤအဖိန့ၣ် တၢ်တမိၣ်ကဲပသးဘၣ်. ပှၤတဘျီဘျီပှၤတဲဝဲ နမ့ၢ်ပှၤခရံာ်ဖိ နကတိၤတၢ်ဒ်အံၤတသ့ဘၣ်, နပာ်သူၣ်ပာ်သးဒ်အံၤတသ့ဘၣ်, နအိၣ်မူဒ်အံၤတသ့ဘၣ်, အဝဲတၢ်မ့ၢ်တၢ်တီလီၤဘၣ်. ဘၣ်ဆၣ်တဘျီဘျီန့ၣ် မၤသးဒ်သိးလၢ ပတူၢ်လိာ်အီၤတန့ၢ်ဘၣ်. ဘၣ်ဆၣ် နအဲၣ်ဒိးပျီအိမ်ထောင်စုစာရင်း ဒ်သိးစဲစဲးဖိနာ်က့န့ၣ် နပျီတန့ၢ်ဘၣ်. နမ့ၢ်ကစၢ်ယွၤအဖိန့ၣ် ကစၢ်ယွၤအကလုၢ်ကထါသိၣ်လိနၤ, အဃိသတးန့ၣ်ဒီးလၢခံကတၢၢ်န့ၣ် လၢလံာ်ဝံယၡါယၤ 43 အဆၢဖိ 1 ခ အကတၢၢ်ဖိ 1 ဒ်န့ၣ်တဲဝဲဒၣ်, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. အဃိသတးန့ၣ်ဒီး ပဝဲကိးဒံနီၢ်ဂၤဒဲး ပကသ့ၣ်ညါလီၤက့ၤပတၢ်မ့ၢ်တၢ်, ယမ့ၢ်ကစၢ်ယွၤအတၢ်လီၤ. ယနီၢ်ခိနီၢ်သးအံၤ ဘၣ်တၢ်ပှ့ၤအီၤလၢ တၢ်လၢအလီၤကမၢကမၣ်ဒ်အမ့ၢ် တၢ်အဲၣ်လၢအဒိၣ်ဝဲ, ဒီးတၢ်အဲၣ်လၢအတဆီတလဲအံၤန့ၣ် မ့ၢ်တၢ်လၢပဝဲကိးဒံနီၢ်ဂၤဒဲး ပဒိၣ်ထီၣ်ဘၣ်, ဒီးပမူဘၣ်လၢကစၢ်ယွၤအတၢ်ခူဘ့ၣ်ကယာ်ဘၢအဃိသတးန့ၣ်ဒီး တၢ်အိၣ်မူတၢ်လဲၤခီဖျိခါဆူမဲာ်ညါ ပကသ့ၣ်ညါလီၤက့ၤပလုၢ်ပပှ့ၤ, ဒီးအိၣ်မူဒ်ကစၢ်ယွၤတၢ်ဘၣ်သးအသိး, ဒီးပကဂုာ်ကျဲးစၢး မၤလၢပှဲၤကစၢ်ယွၤအတၢ်ဘၣ်သးလၢပတၢ်အိၣ်မူပူၤအဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ် လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ.